လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်, တနံၤညါအံၤ ပဝဲဒၣ်သၢဂၤ ပထံၣ်လိာ်သးတဘျီကဒီးလံ. ယဆိကမိၣ်သးလၢတၢ်အးလီၤက့ၤကျိၣ်စ့ လၢအပူၤကွံာ်ပူၤကွံာ်န့ၣ် သုကထံၣ်ဘၣ်ပဝဲဒၣ်သၢဂၤအံၤထီဘိ, အဃိသတးဒီးတဟါညါအံၤဒီး ယဆိကမိၣ်သးလၢသုထံၣ်ပဝဲဒၣ်သၢဂၤအံၤဒီး သုတယာ်ကဘၣ်လီၤ, မ့ၢ်မနုၤဂ့ၤမနုၤကျိၤလဲၣ်နီၤ. တနံၤညါဃီန့ၣ် ပလံၤဒၢလီၤစှၤတစဲးဖိနီၤ, ဘၣ်ဆၣ်နာ်က့ၤဒီးန့ၣ်ဒီး ပသးတဟးဂီၤဘၣ်နီၤ, ပစံးဘျုးစံးဖှိၣ်ဘၣ်သုဒိၣ်မးလီၤ. လၢညါန့ၣ် ပလံၤဒၢန့ၣ်ပူၤထီၣ် ဘၣ်ဆၣ်နာ်က့ၤဒီး တနံၤညါမ့ၢ်စှၤတစဲး ဘၣ်ဆၣ်နာ်က့ၤဒီး တမ့ၢ်တၢ်ကီတၢ်ခဲဘၣ်နီၤ, ပစံးဘျုးစံးဖှိၣ်ဘၣ်သုဒိၣ်မး လၢသုမၤစၢၤတ့ၢ်လံပှၤအါအါဂီၢ်ဂီၢ်လံန့ၣ်လီၤ. တဟါညါအံၤခီန့ၣ်ဒီး အဝဲဒၣ်ယၤ ဒီးပသရၣ်မုၣ် ဝံၤဘျီန့ၣ်ဒီး ပသရၣ်တဂၤအံၤ ပဟဲထံၣ်လိာ်သး ဒီးပကပာ်ဖျါထီၣ်သကိးဝဲဒၣ် ပှၤလၢအမၤစၢၤတၢ်သ့ၣ်တဖၣ် လၢလံာ်ဒၢသ့ၣ်တဖၣ်န့ၣ်လီၤ. ယကဖးထဲလံာ်ဒၢအခိၣ်တီတခါတခါလီၤနီၤ. တၢ်တခါအံၤန့ၣ် အဝဲဒၣ်မၤစၢၤဝဲဒၣ် ဂၢၤသးဖဲလၢမုၢ်ပျီအသူၣ်ခံတၢ်ပှ့ၤတခါ ဒီးပှ့ၤဒုးအီၣ်ဝဲဒၣ်ပှၤသုးဖိအထီၣ်တဒုနီၤ, အမံၤဝဲဒၣ်လၢကၠါသွ့နီၤ. ဝံၤဘျီန့ၣ်ဒီး လၢလံာ်ဒၢအံၤတခါအံၤန့ၣ် အဝဲဒၣ် Epiphany နီၤ, Anglican ကညီတၢ်အိၣ်ဖှိၣ် အဝဲဒၣ်တၢ်တခါအံၤန့ၣ် မၤစၢၤဝဲဒၣ် KTG အရူတၢ်လိၣ် ဝံၤဘျီန့ၣ်ဒီး လၢအံၤတခါအံၤန့ၣ် ဝ့ၢ် London ကညီဘျၢထံခရံာ်ဖိနီၤ, အဝဲဒၣ်ဟ့ၣ်လီၤဝဲဒၣ် KTG နီၤ, မၢဟ့ၣ်လီၤဝဲဒၣ်လၢ KTG ကရၢခိၣ်ကလဲၤမၤစၢၤဝဲဒၣ်ပှၤလၢအထီၣ်တၢ်ဆါဟံၣ်တဂၤနီၤ. ဝံၤဘျီန့ၣ် လၢအံၤတခါအံၤန့ၣ် အဝဲဒၣ်စီၤသးကျၢၤပၢ်နီၤ, မၤစၢၤဝဲဒၣ် တၢ်ချံတၢ်သၣ်ပှ့ၤနီၤ. ဝံၤဘျီန့ၣ်ဒီး တၢ်တခါအံၤန့ၣ်ဒီး Karl Marx နီၤ, မၤစၢၤဝဲဒၣ်တၢ်ချံတၢ်သၣ်ပှ့ၤစ့ၢ်ကီး. ဝံၤဘျီန့ၣ် ရၤယူၤနီၤ, မၤစၢၤဝဲဒၣ် သုးရ့ၣ် 102 နီၤ. ဝံၤဘျီန့ၣ်ဒီး သုးရ့ၣ် 102 တၢ်ချံတၢ်သၣ်ပှ့ၤနီၤ. တၢ်တခါအံၤတပူၤဃီလီၤနီၤ မ့ၢ်ကီးနီၤ. လၢအံၤတခါဒီး အအံၤတခါန့ၣ် မၤစၢၤဝဲဒၣ် သိၣ်ဒူလၢသုးက့ယဲၢ်သ့ၣ်တဖၣ်တၢ်အီၣ်ပှ့ၤနီၤ. အအံၤတပူၤန့ၣ် အိၣ်ဝဲဒၣ်လံာ်ဒၢန့ၣ်ခံဖျၢၣ်နီၤ, ကညီဒီးအသကိးတဖၣ်အိၣ်လၢ Minnesota နီၤ, မၤစၢၤဝဲဒၣ် သိၣ်ဒူတၢ်အီၣ်ပှ့ၤ. ဝံၤဘျီန့ၣ်ဒီး အံၤတခါအံၤန့ၣ်နီၤ Chapel Hill, North Carolina ကညီသးစၢ်တဖၣ် မၤစၢၤဝဲဒၣ်သိၣ်ဒူတၢ်အီၣ်ပှ့ၤနီၤ. ပတဖးဖျါထီၣ်စ့နီၣ်ဂံၢ်နီၣ်ဒွးလၢၤဘၣ်နီၤ, စ့နီၣ်ဂံၢ်နီၣ်ဒွးန့ၣ်အိၣ်လၢ လံာ်ဒၢအချၢခဲလၢာ်နီၤ, သုကွၢ်ကွၢ်အံၤနီၤ. ယကွဲးနီၣ်ဃာ်ကီးဖျၢၣ်ဒဲးလီၤ. ဝံၤဘျီန့ၣ် လၢအံၤတပူၤအံၤန့ၣ်နီၤ, အဝဲဒၣ်မၤစၢၤဝဲဒၣ်သုးက့ယဲၢ်နီၤ, ပှၤ စံၣ်ပယီၤသ့ၣ်တဖၣ်နီၤ, တၢ်အီၣ်တၢ်အီပှ့ၤဒီးကသံၣ်ပှ့ၤအိၣ်ဝဲဒၣ်လၢလံာ်ဒၢတဖျၢၣ်အပူၤအံၤလီၤနီၤ. ဝံၤဘျီန့ၣ်ဒီး လၢအံၤတခါခီန့ၣ်နီၤ, ကညီဘျၢထံခရံာ်ဖိ Smyrna နီၤ, အိၣ်လၢ Milwaukee မၤစၢၤဝဲဒၣ်သိၣ်ဒူလၢအသံဒီးဘၣ်ဒိသ့ၣ်တဖၣ်ခဲလၢာ်ဃုဂၤနီၤ, ဖဲတၢ်ဒုးယဆိကမိၣ်သးခံဘျီတဘျီနီၤ သရၣ်မုၣ်နီၤ. တၢ်တခါအံၤမၤစၢၤဝဲဒၣ်စ့ၢ်ကီး. ဝံၤဘျီန့ၣ်လၢ အကတၢၢ်တဖျၢၣ်အံၤန့ၣ် ဝ့ၢ်ဝ့မိၢ်အိၣ်လၢ Lincoln နီၤ, မၢဟ့ၣ်လီၤဝဲဒၣ်ပသုးခိၣ်ကျၢၢ်ဘီကၠီၤနီၤ, စ့န့ၣ် အနီၣ်ဂံၢ်နီၣ်ဒွးအိၣ်ဝဲဒၣ်ဖဲလံာ်ဒၢအချၢအံၤန့ၣ်လီၤ. အဝဲအံၤမ့ၢ်ဝဲဒၣ် လံာ်ဒၢလၢတဟါညါအံၤနီၤ, လၢပဟဲကၠီၤနီၤ, ဝံၤဘျီန့ၣ်ဒီး ပကဟ့ၣ်လီၤက့ၤလၢပသရၣ်မုၣ်အစုပူၤနီၤ, ဒ်သိးဒီးအဝဲဒၣ်ကတူၢ်လိာ်က့ၤဝဲဒၣ်န့ၣ်လီၤ. သရၣ်မုၣ်သးဝီညါအံၤဒုးစှၤတက့ၢ်ဖိ ဘၣ်ဆၣ်နာ်က့ဒီး ပစံးဘျုးဘၣ်နီၤ, ပှၤလၢအမၤစၢၤတၢ်သ့ၣ်တဖၣ်လီၤ. ကဲကတိၤကွၢ်တၢ်တကဲးဖိမး. မ့ၢ်ပစံးဘျုးဘၣ်ဝဲဒၣ်ပှၤကိးဂၤဒဲးမး, ပှၤလၢအဝဲမၤစၢၤလၢနီၢ်တဂၤမ့ၢ်ဂ့ၤ, ပှၤဖိမၤသကိးတၢ်မ့ၢ်ဂ့ၤ, ဒီးဟံၣ်ဖိဃီဖိမ့ၢ်ဂ့ၤမး, မ့တမ့ၢ်တၢ်ကရၢကရိမ့ၢ်ဂ့ၤ, တၢ်ဘူၣ်တၢ်ဘါမ့ၢ်ဂ့ၤမး, အဝဲတၢ်ကရၢကရိကိးဖဲဒဲး ပစံးဘျုးဘၣ်လၢသုတၢ်သူၣ်အိၣ်သးအိၣ်, သုဆီၣ်ထွဲက့ၤသုပှၤကလုာ်သိၣ်ဒူ ပှၤဃ့ၢ်မှံဟးဖျိးဘၣ်ဆူးဘၣ်ဆါ, ဘၣ်က့ဘၣ်ခွဲးဘၣ်ဒိဘၣ်ထံးခဲလၢာ်ခဲဆ့နီၤ. မ့ၢ်ပစံးဘၣ်သုလၢသုတၢ်သူၣ်အိၣ်သးအိၣ်ပှၤ သုပှၤကလုာ်အဃိန့ၣ်လီၤ. အဝဲပစံးဘၣ်စ့ၢ်ကီးပသရၣ်, ကိးဘျီဒဲး အဝဲသူၣ်ဂ့ၤသးဝါဒိၣ်မး, မ့ၢ်ဟဲရှဲန့ၢ်ပတၢ်ကတိၤတၢ်မုာ်မးလီၤနီၤ. အဝဲလီၤဘှံးလီၤတီၤထီဘိလီၤ. သုဘၣ်နာ်န့ၢ်အီၤက့ၤ, သုဘၣ်သးကညီၤဒီးနာ်န့ၢ်အီၤစ့ၢ်မး, အဝဲဟီဒုး ဘၣ်ဟဲတုၤလၢပအိၣ်န့ၣ်န့ၣ် ဘၣ်ဟဲဖးယံၤဘၣ်က့ၤဝဲမုၢ်နၤခီစ့ၢ်ကီးလီၤနီၤ. တၢ်ဘျုး, ဟါလၢအဂ့ၤကိးဂၤဒဲး. မ့ၢ်တၢ်ဘျုးနီၤ, အဝဲန့ၣ်သရၣ်မုၣ်အတၢ်ကတိၤစံးဘျုးနီၤ, ဒီးတၢ်ပာ်ဖျါဝဲဒၣ်န့ၣ်လီၤ. ကဲသရၣ်နီၤ, တနံၤညါယဘၣ်စံးဘျုးနၤလီၤဆီနီၤ, တနံၤညါအံၤဃီန့ၣ်ဒီး ခီဖျိလၢသရၣ်ဟ့ၣ်လၢာ်တၢ်ဆၢကတီၢ်လၢယဂီၢ်က့ၤနီၤ, အဝဲဒၣ်လဲၤဆှၢယၤလၢခူယွၤ, ပှၤကညီကိးဝဲမနုၤလဲၣ်, မုၢ်ယူၤခံနီၤ, ပလဲၤမုၢ်ယူၤခံ တၢ်ယအိၣ်လၢမဲဆီးနီၤ, ယဟဲလီၤ အဝံသးစူၤ ယအိၣ်လၢဟူညါအိၣ် ဟဲလီၤလၢမဲဆီး ကံလိ 40, မဲဆီးဟဲလီၤတုၤကဒီး မဲတရံး ကံလိ 122 ကံလိ, မဲတရံးတုၤထီၣ်ကဒီးလၢမုၢ်ယူၤပူၤ မ့ၢ်ပှဲၤကံလိလီၤ ယတယာ်မးတဘၣ်လၢၤဘၣ်နီၤ, တုၤကဒီးလၢ အဝဲဒၣ် လၢမုၢ်ယူၤခံနီၤ, အဃိသတးဒီး ယဆိကမိၣ်သး ယတၢ်လဲၤကျဲတနံၤညါအံၤန့ၣ် စးထီၣ်လၢဟးထီၣ်လၢန့ၣ်ဒီး လဲၤတုၤလၢခူယွၤန့ၣ် လၢမုၢ်ယူၤခံ ဆိကမိၣ်သးကံလိ 300 ဘျဲၣ်လီၤတံၢ်နီၤ, 300 ဘျဲၣ်လီၤတံၢ်အဃိသတးဒီး ယဟးထီၣ်န့ၣ်ဂီၤမး ခါခါအံၤန့ၣ် လၢယိၤကီၢ်န့ၣ် ဒုးနီၣ်ထိၣ်ဟါခီလီၤ 6 နၣ်ရံၣ်လံနီၤ, ယဆိကမိၣ်သးလၢယက့ၤတုၤန့ၣ်ဒုး က့ၤနီၣ်ကါချ့တသ့ဘၣ်နီၤ, မုၢ်ခံမုၢ်နၤယဲဒဲးကျဲၤဃီ က့ၣ်က့ၣ်ကိၣ်ကိၣ်, ယဆိကမိၣ်ဒီးကဘၣ်လၢဖးဖီမုၢ်လၢန့ၣ်လီၤ သရၣ်မုၣ်, အဃိသတးဒီးန့ၣ် ဘၣ်စံးဘျုးဘၣ်ပဝဲသရၣ်တဂၤအံၤဒိၣ်မးနီၤ လၢအဝဲဒၣ် ကဲပှၤကညီလၢယိၤကီၢ်ဒီး ဟ့ၣ်လၢာ်တၢ်ဆၢကတီၢ်နီၤ မၤတၢ်လၢပှၤကလုာ်အဂီၢ်, နီၢ်ကီၢ်န့ၣ် အဝဲအိၣ်ဒီးအ project ဆူမဲာ်ညါအိၣ်ဒံးတဘျုးခါဒံး လၢယတဲသကိးတၢ်ဒီးအီၤ ဘၣ်ဆၣ်န့ၣ်ဒီးခါခါအံၤ ယဆိကမိၣ်လၢတၢ်ဆၢကတီၢ်တဘၣ်ဒံးဘၣ်, မ့ၢ်ဘၣ်မးန့ၣ် ပကပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ကဲ အဲၣ်ဒိးကတိၤတၢ်လီၤဆီမ့ၢ်မ့ၢ်ဒံးဧါ. ကီၢ်ဂၤန့ၣ်လီၤ, မၤစၢၤပှၤကလုာ်နီၤ. ဖုၣ်ဖုၣ်ကိာ်ဖိ ပတယာ်ဘၣ်လီၤ. ကဲလၢနဲဒၣ်လီၤတိၢ်လီၤဆီလီၤတဲာ်အိၣ်မ့ၢ်မ့ၢ်ဒံးဧါ. ဆိကမိၣ်လၢပှဲၤဒံးမး. တဟါညါပဝဲဒၣ်သၢဂၤနီၤ ပထံၣ်လိာ်သးစဲးခံတစဲးဖိ ဘၣ်ဃ့ဝံသးစူၤသရၣ်မုၣ်နီၤ တၢ်ယလဲၤတၢ်ယံၤဘျီ ယဟဲက့ၤဒီး အဝဲဟဲအိၣ်ခိးယၤဖးယံၤနီၤ ဒီးယဟဲက့ၤအီၣ်ကမ့ၤကဒီးလၢဆဲပူၤဘျီ တၢ်ဆၢကတီၢ်လွဲၤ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 ဝဲဒၣ်နီၤ. တဟါညါအံၤပဝဲဒၣ်သၢဂၤနီၤ ပကမၤကတၢၢ်က့ၤ တၢ်ဂီၤမူတကုာ်ညါထဲထဲအံၤလီၤ. တၢ်ဘျုးလီၤ.